ဟါလၢအဂ့ၤ, ဟါလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ် သရၣ်သမါ ဖံးဘိးညါတံၤ ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ်, ဒီပုၢ်ဒီဝဲၢ်သ့ၣ်တဟါညါ ယဟံးန့ၢ်ကဒီးတၢ်ကစီၣ်လၢဝ့ၢ်တကူၣ်ခ့သ့ၣ်, ရန်ကုန်ခ့သ့ၣ် တၢ်ကစီၣ်တခါ, တၢ်ကစီၣ်တခါအံၤန့ၣ် ကွဲးလီၤဝဲအခိၣ်တီတဲဝဲဒၣ်လၢ ဟီၣ်ခိၣ်ဟူးဖးဒိၣ်လၢဝ့ၢ်တကူၣ်ပူၤ ဒီးတၢးဖးထီတဖၣ်လီၤတခံအသးအဃိ, ပှၤကမျၢၢ်တဖၣ်ဘၣ်စံၣ်လီၤလၢတၢ်ခီၣ်ထံး မူခိၣ်ကလံၤသီၣ်ဂီၤ ပှၤသံပှၤဘၣ်တဖၣ်ထုးထီၣ်ပာ်ဖျါဝဲလၢ ဟီၣ်ခိၣ်ဟူးအံၤ အခၢၣ်သးကဲထီၣ်လၢ ဝ့ၢ်ကၠီဒၣ် ဒီးတၢ်လီၢ်ဖဲန့ၣ် ဟီၣ်ခိၣ်ဟူးအ scale အိၣ်ဝဲ ယဲၢ်အဆၢတရံးဖိခံအပတီၢ်. အဝဲန့ၣ်မ့ၢ်တၢ်ကစီၣ်အခိၣ်တီ, ကီၢ်ပယီၤဟီၣ်ခိၣ်ဟူးတခါအံၤပှၤ အဝဲ ယိၤတၢ်ကစီၣ်ကွဲးလီၤဝဲဒၣ်ဖးအါညါက့နၤ, တၢ်မ့ၢ်တၢ်ဃီန့ၣ်ဒီး ဘၣ်လၢယအိၣ်လၢတၢ်ဆါဟံၣ်ပူၤအဃိ ယတဲဂ့ၤတမူတကိးတသ့, ဒီးတခါဒီးယဲဒီးယိၤကွဲးဝဲဒၣ်ဒံးဒါ ကွဲးဝဲဒၣ်လၢ အဝဲသ့ၣ်ညါဝဲဒၣ်လၢဟီၣ်ခိၣ်ဟူးလၢကီၢ်ပယီၤလီၤ. မ့ၢ်တၢ်မၤသးဒ်လဲၣ်ဒ်လဲၣ်ဃီဒီး တသ့ၣ်ညါဝဲဒၣ်ဘၣ်, သ့ၣ်ညါဝဲဒၣ်တခါလၢ ဟီၣ်ခိၣ်ဟူးလၢကီၢ်ပယီၤ ဝံၤဘျီန့ၣ်ဒီး တထြုး တုၤဝဲဒၣ်လၢဝ့ၢ်ဘီကီးန့ၣ်လီၤ. ကဲ တၢ်ကစီၣ်ကွဲးလီၤဝဲဒၣ်ဖဲလါမ့ၤ 18 သီ 2026 တၢ်ကစီၣ်တခါန့ၣ် တထီလၢကဲဆီဘၣ်, ကွဲးဝဲဒၣ်ကကါအံၤ တဲဝဲဒၣ်ဝ့ၢ်တကူၣ်အပူၤ ဖဲတနံၤအံၤ ဂီၤခီ 8 နၣ်ရံၣ် 35 မံးနံးအဆၢကတီၢ်န့ၣ် ဟီၣ်ခိၣ်ဟူးဝဲ ဒီးတၢ်ဟူးတဘျီညါအံၤန့ၣ် ဟူးဆူၣ်ဝဲ ဒီးပှၤနီၣ်ပှၤသး ပှၤသ့ၣ်ညါမၤဝဲဂ့ၤဂ့ၤအပတီၢ် တုၤလၢတၢးဖးထီတဖၣ်ဒ့ခံ လီၤတခံဘၣ်အသးအဂ့ၢ်န့ၣ် ပှၤကမျၢၢ်တဖၣ် စံးဘၣ်ဝ့ၢ်တကူၣ်ခ့သ့ၣ်တၢ်ကစီၣ်ဝဲၤလီၢ်န့ၣ်လီၤ. ဝါ ကွၢ်လၢတၢ်ဂီၤပူၤ အဝဲနခွါပယီၤအိၣ်လၢဟံၣ်တၢၤဖီခိၣ်ငွေလီၤလၢတၢ်ဖီလာ် တမ့ၢ်အဖုလီၤဘၣ်ဘၣ် စံၣ်လီၤ စံၣ်လီၤလၢတၢ်ဖီလာ်ကယါပာ်ဃီန့ၣ်ကတံာ်ပြး တၢ်ဟီၣ်ခိၣ်မ့ၢ်ဟူးတၢ်တသူလံပှၤတအဲၣ်ဘၣ်နီၤ နဒိးလ့ဖျဲစံၣ်လီၤစံၣ်လီၤပှၤတအဲၣ်ဘၣ် ပှၤမၢနတရဲၣ်လၢနခီၣ်ဒုၣ်ဖိန့ၣ်လီၤ. ဒီးယဲဒၣ်လၢယမီထီဒုဒိၣ်ယဲဒုးနတရဲၣ် အတၢၤကတၢၢ်အါဒုး အဝဲယသးပ့ၤနီၣ်လိာ်သးလၢကျဲတီၤလိၤလီၤဝဲန့ၣ် ဘၣ်ပ့ၢ်ဘၣ် တၢ်ကစီၣ်ကွဲးဆူမဲာ်ညါ တဲဝဲဟီၣ်ခိၣ်ဟူးတဂီၤညါအံၤဒုး ဟူးဖးဆူၣ်ညါလီၤ. တံာ်တာ်ဖးယံာ်ညါလီၤ. တၢ်ဟူးဖးဒိၣ်ဒ်အံၤ ဟူးတရူးအသးဒ်အံၤ လီၤပျံၤလီၤဖုးမးလီၤန့ၣ် စးဆီကီၢ်ဆၣ်ကမျၢၢ်တဂၤစံးဝဲန့ၣ်လီၤ. ပှၤတၢ်လၢဟီၣ်ခိၣ်ဟူးန့ၣ်ဒုး တဲညီလိၤလိၤတဆၢထံၣ်ဘၣ်နၤ လၢယနီၢ်တပျိးခါဒုး အသီၣ်ဘၣ်ယၤတဘျီနီၤ ဖဲ ကအိၣ်လၢထံဆၢကီၢ်ဆၢအခါန့ၣ် တရူးသးတထံၣ်လီၤထုးလၢ် သီၣ်ဘျီန့ၣ် တရူးသးရူးလၢ်ဒီး အလီၤမၢ်က့ၤလီၤ. မ့မ့ၢ်လၢဒိၣ်ဒိၣ်မုၢ်မုၢ်အပတီၢ်တုၤလၢ ဟံၣ်ဟူးမဒုမတၤဒုး တနီၣ်သူၣ်နီၣ်သးတသ့ၣ်ညါက့ၤဘၣ်. ဝံၤဘျီန့ၣ် ကွဲးဝဲဒၣ်တၢ်တဂီၤညါအံၤ ဟီၣ်ခိၣ်ဟူးတဘျီအံၤ ဟူးတပျုာ်တပျီၤမး အသးဆူၣ်ဆူၣ်အဃိ ကမျၢၢ်လၢအအိၣ်လၢတၢးထီတဖၣ်အပူၤန့ၣ် စံၣ်လီၤဝဲဆူဟီၣ်ခိၣ်လိၤအဂ့ၢ် ပှၤကမျၢၢ်တဖၣ်စံးဝဲန့ၣ်လီၤ. ဒ်သိးလၢယတဲန့ၣ်လီၤ ဟီၣ်ခိၣ်ဟူး မ့ၢ်ဒိၣ်န့ၣ်ဒုး ပှၤဘၣ်စံၣ်လီၤလၢဟီၣ်ခိၣ်လိၤလီၤ. တစံၣ်လီၤဘၣ်ဒုးကဲထီၣ်ဘၣ် ယါကီ အဝဲလီၤပှီၢ်ဖု နအိၣ်လၢတၢ်ဖီလာ် နတသံဘၣ်နာ်က့ အကထၢကြၢးဘျီ ပှၤဃုနၤတကဲဘၣ် ပှၤဃုဃုဃု ပှၤဃုဝဲဒၣ်လၢဖီခိၣ်ဖီခိၣ်ဒ်န့ၣ် နမၤလၢတၢ်ဖီလာ်တဒူၣ် နဟ့ၣ်ဒၣ်အဒိ နကသါပၢၤဒံးနာ်က့ တၢ်သီအါသီအါ ပှၤလဲၤတတုၤလၢနအိၣ်ဘၣ် နသံလၢနလီၤဒိသံလၢတၢ်ပူၤလီၤ. ဝံၤဘျီန့ၣ်ဒီး ကွဲးဝဲဒၣ်ဆူမဲာ်ညါ ဟီၣ်ခိၣ်ဟူးဆူၣ်အဃိ ပှၤအိၣ်လၢတၢးကစီၤထီၣ်ထီတဖၣ် ကိးပသူကိးကလီ ဒီးစံၣ်လီၤဝဲဆူတၢ်ဖီလာ်လီၤန့ၣ် ဝ့ၢ်တကူၣ်ကီၢ်ဒိၣ် ကမၤယိၤကီၢ်ဆၣ် လဲၤဒၣ်ပှၤလၢအအိၣ်ဆိးလၢအူထိလ့ ကရၢၢ်အကျဲမုၢ်ကပၤတၢးထီတဖၣ်အပူၤ ကမျၢၢ်တဂၤစံးဝဲန့ၣ်လီၤ. အနီၢ်ကီၢ်န့ၣ် တမ့ၢ်တၢ်လၢအလီၤနံၤဘၣ် တၢ်မ့ၢ်တၢ်ဖးဖးဘၣ်သးနံၤကကန့ၣ်န့ၣ် မ့ၢ်အဘၣ်ပျုၢ်အဝဲကယီတဲဝဲဒၣ် တၢ်ခါကတၢၢ်လီၤ မ့ၢ်ဆူမဲာ်ညါတစဲးဖိက့ၤလီၤ ကွဲးက့ၤဝဲဒၣ်ကအံၤ တနံၤအံၤ ဂီၤခီကတီၢ် ပှၤလၢအကွၢ်မူခိၣ်ကလံၤသီၣ်ဂီၤတဖၣ် ထုးထီၣ်ပာ်ဖျါဝဲလၢတၢ်တဂီၤအံၤ ဟီၣ်ခိၣ်ဟူးအံၤန့ၣ် အိၣ်စးထီၣ်အသးအခၢၣ်သးလၢကၠီၣ်ဒါကီၢ်ဆၣ်ကလံၤထံး စီၤစုၤဒီးဝ့ၢ်တကူၣ်ခွံမံၤလၢ် ဒီးတၢ်ဟူးသဟီၣ်ဆူၣ်ဝဲ ယဲၢ်အဆၢတရံးဖိခံအပတီၢ်ညါန့ၣ်လီၤ. ယိၤကိးဝဲဒၣ် 5.2 ริกเตอร์ ဖးဆူၣ်ညါ ဖးဆူၣ်ညါ မ့ၢ်အယီၤလၢလၢဟီၣ်ခိၣ်ဖီလာ်ပှဲၤကံလိလဲၣ်ဒုးတဲတဘၣ်ဘၣ်. မ့မ့ၢ်လၢတၢ်ကစီၣ်လၢအလီၤတံၢ်လီၤဆဲးန့ၣ် ကကွဲးဝဲဒၣ်မးနီၤ. ယီၢ်လီၤဒ်တဒိၣ်ဘၣ်န့ၣ် အဟူးဒ်ဆူၣ်ကကန့ၣ်မး. အဝဲန့ၣ်ဒီးမ့ၢ်ဝဲဒၣ် ဟီၣ်ခိၣ်ဟူးအကစီၣ် လၢအဝဲဝ့ၢ်တကူၣ် ရန်ကုန်ခေတ်သစ် အတၢ်ကစီၣ်ပာ်ဖျါထီၣ်ဝဲဒၣ်န့ၣ်လီၤ. မ့မ့ၢ်လၢ တၢ်လီၤမုၢ်လီၤပှီၢ် တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးဒုး တထံၣ်လၢတၢ်ကစီၣ်ဟးထီၣ်နီတမံၤဒံးဘၣ်. ဒီးပဆၢမုၢ်လၢ်လၢ မ်တၢ်သုးအတမၤအသးဒ်န့ၣ်က့တဂ့ၤ ဒီးလၢအပူၤကွံာ်တဘျီန့ၣ်ဒီး မ့ၢ်တဲလိၤလိၤ ပှၤကလၤဟး ပှၤယီၤကါမး တဘျီန့ၣ်ဒီး တဝီညါအံၤမၤကဒီးဒုးတကဲထီၣ်ဘၣ်. ထဲအံၤလီၤ တၢ်ဘျုး.